ကိးဂၤဒဲးနီၤ, တနံၤညါအံၤန့ၣ် လါ August 9 သီနီၤ, 2024 လံနီၤ, ဒီးမ့ၢ်ဝဲဒၣ် Sunday ဟါလီၤခီန့ၣ်လီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးအပူၤကွံာ်တသီခံသီန့ၣ်နီၤ, သုထံၣ်လၢယတဟဲထီၣ် live ဘၣ်နီၤ, ယတရၤလီၤဘၣ်တၢ်ကစီၣ်နီတမံၤဘၣ်, ခီဖျိလၢအဝဲန့ၣ် ယအိၣ်လၢဝ့ၢ်န့ၣ် ဝ့ၢ်ဆံမ့ၢ်နီၤ, အဃိသတးန့ၣ် တဘျီတခီၣ်န့ၣ် တၢ်လၢယဘၣ်သးအီၣ်သ့ၣ် တၢ်လၢအလိၣ်သ့ၣ်န့ၣ် တအိၣ်လၢဝ့ၢ်ဝဲထံဧါ, အဃိသတးန့ၣ် လဲၤထီၣ်ပှ့ၤအီၣ်ဒၣ်လၢ Saint Paul မ့ၢ်နီၤ, လဲၤထီၣ်ပှ့ၤအီၣ်ဒၣ်လၢ Saint Paul လဲၤအိၣ်လၢအဝဲန့ၣ် ဒ့မုၣ်တဂၤန့ၣ် လဲၤမံအိၣ်ကိးအဝဲန့ၣ် ဒ့မုၣ်န့ၣ်ဖီဒီးဟံၣ်ဖိဃီဖိမ့ၢ်နီၤ, တူၢ်လိာ်ခီၣ်ဆၢတၢ်မုာ်ဒိၣ်မးနီၤ, အဃိသတးန့ၣ် တနံၤညါအံၤန့ၣ် ယဟဲက့ၤတုၤနီၤ, ယဟဲက့ၤတုၤဒီးအဝဲန့ၣ် ယကျဲးစၢးအဝဲန့ၣ်မၤက့ၤတၢ်ကစီၣ်မ့ၢ်နီၤ, ယဖိခွါမဟါကနံၤကိးယၤဒ်တဲဝဲဒၣ်နီၤ, နမ့ၢ်ဟဲက့ၤန့ၣ် နဘၣ်မၤဒၣ်တၢ်ကစီၣ်န့ၣ် live ဃုခါတဲဝဲဒၣ်လၢ မုၢ်ယဲၢ်နံၤဟါခီန့ၣ် နဘၣ်မၤသၢခါန့ၣ် နတမၤဘၣ်န့ၣ်, မုၢ်ဃုနံၤဟါခီန့ၣ် နဘၣ်မၤသၢခါန့ၣ် နတမၤဘၣ်နီၤ, အဃိသတးန့ၣ် အဝဲကဲသရၣ်နီၤ, နာ်က့သ့ၣ် ယ live ဃုခါတကဲဘၣ်နီၤ, အဃိသတးန့ၣ် တၢ်ကစီၣ်န့ၣ် ယကဟ့ၣ်ခီဟ့ၣ်နီၤန့ၣ် ခံခါမ့ၢ်နီၤ, တနံၤညါအံၤန့ၣ်နီၤ, အဆိကတၢၢ်န့ၣ် ကတဲပျးသုဘၣ်ဃးဝဲဒၣ်လၢ Beirut နီၤ, အဝဲန့ၣ် ကီၢ် Lebanon အတၢ်အိၣ်သးခဲအံၤနီၤ, မ့ၢ်ဝံၤန့ၣ်နီၤ live ခံခါတခါန့ၣ် ဘၣ်ဃးဝဲဒၣ်ဒီးကီၢ်ခိၣ် အဝဲန့ၣ် Donald Trump sign လီၤဝဲဒၣ် အဝဲန့ၣ် executive order လၢအဝဲန့ၣ် တၢ်မၤစၢၤနီၤ လၢအဂီၢ်အဃိသတးန့ၣ်နီၤ အိၣ်ခိးဒိကနၣ်တက့ၢ်နီၤ, ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်ဒီးအဝဲန့ၣ် ကီၢ် Lebanon နီၤ, ကီၢ် Lebanon အဂ့ၢ်နီၤ, ဘၣ်မနုၤဃိလဲၣ်နီၤ, Lebanon န့ၣ်နီၤ ဒ်တၢ်ကစီၣ်နီၤ သုနၢ်ဟူဘၣ်အသိးလီၤနီၤ, အဝဲန့ၣ် တၢ်ပိာ်ဖးထီၣ်ဖးဒိၣ်လၢအဝဲသ့ၣ်အဝ့ၢ်ခိၣ် Beirut န့ၣ် လၢလါအီကူး 4 သီမဟါကၢနီၤ, ဒီးပိာ်ထွဲထီၣ်အခံန့ၣ်နီၤ တၢ်ဟးဂူာ်ဟးဂီၤသ့ၣ်တဖၣ်နီၤ, ဒီးအဝဲသ့ၣ်အတၢ်ကွၢ်ဆၢၣ်မဲာ်တဖၣ်န့ၣ် စးထီၣ်ဘၣ်ဖၢလီၤနီၤ, အဝဲသ့ၣ်ဃုက့ၤဝဲဒၣ်ပှၤလၢအဘၣ်ဒိဘၣ်ထံးဒီးအဝဲန့ၣ် အလီၤဘၢသ့ၣ်တဖၣ်န့ၣ် တဘၣ်ခဲလၢာ်ဒံးဘၣ်နီၤ, ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပှၤသံန့ၣ်အိၣ်ဝဲဒၣ် 158 ဂၤမ့ၢ်နီၤ, တုၤလၢမဟါကၢ တနံၤညါအံၤဟါလီၤခီတၢ်ကစီၣ်မ့ၢ်နီၤ, ပှၤသံန့ၣ်အိၣ်ဝဲဒၣ် 158 ဂၤ, ဒီးဘၣ်ဒိန့ၣ်မ့ၢ်နီၤ, ဘၣ်ဒိန့ၣ်အိၣ်ဝဲဒၣ် 6000 ဘျဲၣ်ညါနီၤ, 6000 ဘျဲၣ်ညါဒီးတဲဝဲဒၣ်အလီၤမုၢ်လီၤမၢ်န့ၣ်နီၤ, အိၣ်ဒ်လၢ 60 တုၤလၢဒီကယၤဘျဲၣ်မ့ၢ်နီၤ, အဃိသတးန့ၣ်နီၤ အဝဲသ့ၣ် တဲဝဲဒၣ်လၢပှၤမၤစၢၤတၢ်နီၤ, တနီၤန့ၣ် အဝဲသ့ၣ်တဲဒၣ်လၢ လီၤဂာ်လၢအဝဲသ့ၣ်ကမူအဂီၢ်န့ၣ်နီၤ တၢ်မုၢ်လၢ်တအိၣ်အါလၢၤဘၣ်မ့ၢ်နီၤ, ခီဖျိလၢအဝဲသ့ၣ်ကလီၤဘၢလၢဟံၣ်ဖီလာ်, ကလီၤဘၢလၢအဝဲန့ၣ် တၢ်ပီးတၢ်လီအဟီၣ်ခိၣ်ဖီလာ်န့ၣ် လၢတၢ်ပိာ်ဖးထီၣ်န့ၣ်မ့ၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢ တၢ်သးအုးအပူၤလီၤနီၤ, ပှၤလၢအလီၤဘၢလၢအဝဲန့ၣ် တၢ်ဖီလာ်သ့ၣ်တဖၣ်န့ၣ်နီၤ, ဘၣ်သ့ၣ်သ့ၣ်အဝဲန့ၣ် ကမူအဂီၢ်န့ၣ်မ့ၢ်နီၤ တၢ်မုၢ်လၢ်တအိၣ်ဘၣ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးဘၣ်ဆၣ်ဒီးအဝဲသ့ၣ် စဲးဒီးအဝဲန့ၣ် ဃုက့ၤဝဲဒၣ်ပှၤလၢအဝဲန့ၣ်အလီၤဘၢတဖၣ်နီၤ, ဒီးလၢတၢ်ပိာ်ဖးထီၣ်န့ၣ် ဖးဒိၣ်ညါမ့ၢ်နီၤ, ဖးဒိၣ်ညါန့ၣ် လီၤဂာ်မးလၢ အဝဲသ့ၣ်ထိၣ်သတြီၤဝဲမးလၢအဝဲန့ၣ် ကီၢ်အမဲရကၤလဲၤကွံာ်လီၤ nuclear မ့ၣ်ပိၢ်လၢအဝဲန့ၣ် Hiroshima ဒီး Nagasaki လၢအဝဲန့ၣ် ကီၢ် Japan လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီ အဒိၣ်ဝဲဒၣ်ထဲန့ၣ်ညါမ့ၢ်နီၤ, ဒီးတၢ်ဘၣ်ဒိဘၣ်ထံးန့ၣ်နီၤ အဝဲသ့ၣ်အဝ့ၢ်န့ၣ်နီၤ တက့ညါန့ၣ်နီၤ ဟးဂူာ်ဟးဂီၤဒီးအဝဲန့ၣ် ကဘီသန့မ့ၢ်နီၤ, ကဘီသန့လၢဆှၢထီၣ်ဆှၢလီၤတၢ်အီၣ်တၢ်အီရ့ဒိၣ်လီၤသ့ၣ် ဟးဂူာ်ဟးဂီၤ, ဒီးအဝဲန့ၣ်နီၤ တဲဝဲဒၣ် ပှၤထံဖိကီၢ်ဖိ ပှၤဝ့ၢ်ဖိမ့ၢ်နီၤ, ပှၤဝ့ၢ်ဖိအါန့ၢ်ဒ်အဝဲန့ၣ် 250,000 တုၤလၢ 300,000 န့ၣ်နီၤ ကဲထီၣ်ဝဲဒၣ် homeless နီၤ, ဟံၣ်တအိၣ်ဃီတအိၣ်ဒီးဟံၣ်ဟးဂီၤလၢအဝဲန့ၣ်တၢ်ပိာ်ဖးထီၣ်အကျါနီၤ, ဒီးတဲဝဲဒၣ်နီၤ ကီၢ် Lebanon န့ၣ် အကဲစ့ၢ်ကီးထံကီၢ်တဘ့ၣ်လၢ အဒုးအိၣ်ဆိးဝဲဒၣ်ပှၤစူၤရံဖိမ့ၢ်နီၤ, Syria နီၤ, ပှၤစူၤရံဖိလၢသုမ့ၢ်ဖးလၢလံာ်စီဆှံဝံၤန့ၣ်နီၤ လံာ်စီဆှံယၢၤထီၣ်ဝဲဒ်အမ့ၢ် ပှၤစူၤရံဖိနီၤ, Syria အဝဲန့ၣ် refugee နီၤ, ဘၣ်ကီဘၣ်ခဲအဂၤန့ၣ် 150,000 ဘျဲၣ်ညါန့ၣ်လီၤနီၤ, အဃိသတးန့ၣ်နီၤ အဝဲမ့ၢ်ထံကီၢ်တဘ့ၣ်လၢအဝဲန့ၣ်မၤစၢၤပှၤဘၣ်ကီဘၣ်ခဲနီၤ, အဃိသတးန့ၣ် တၢ်ကီတၢ်ခဲကဲထီၣ်လၢအဝဲသ့ၣ်ထံကီၢ်ခဲခဲအံၤန့ၣ်နီၤ ထံဒိၣ်ကီၢ်လဲၢ်နီၤ အဘီအမုၢ်အါဘ့ၣ်နီၤ ပာ်ဖှိၣ်ထီၣ်အသးနီၤ, ဒီး UN မ့ၢ်နီၤ international organization သ့ၣ်နီၤ ဒီး NGOs သ့ၣ်နီၤ အဝဲသ့ၣ်အဝဲန့ၣ် ထၢဝဲဒၣ်တိၢ်မၤဘူၣ်မၤတီၢ်မ့ၢ်နီၤ လၢတၢ်ကမၤစၢၤဝဲဒၣ်အဝဲန့ၣ် ကီၢ် Lebanon နီၤ Beirut အဝဲန့ၣ်လီၤဆီဒၣ်တၢ်ဝ့ၢ် Beirut မ့ၢ်နီၤ, ဒ်သိးပှၤထံဖိကီၢ်ဖိတဖၣ်သူၣ်ထီၣ်က့ၤအတၢ်အိၣ်မူကန့ၢ်အဂီၢ် ဒီးထံကီၢ်အါဘ့ၣ်န့ၣ် ယူာ်ဃီၤအစုတၢ်မၤစၢၤနီၤ, ဒီးတဲဝဲဒၣ်နီၤ တနံၤညါအံၤန့ၣ်နီၤ UN ပာ်ဖျါထီၣ်ဝဲဒၣ်လၢကဟ့ၣ်လီၤဝဲဒၣ်တိၢ်မၤဘူၣ်နီၤ လၢ donation လၢအဝဲန့ၣ် Beirut ထံဖိကီၢ်ဖိဝ့ၢ်ဖိအဂီၢ်န့ၣ်နီၤ အ million နီၤ အကကွဲၢ်န့ၣ် 300 မ့ၢ်နီၤ လၢအဝဲန့ၣ် US dollar မ့ၢ်နီၤ အကကွဲၢ်န့ၣ် 300 မ့ၢ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢ အတဲဝဲဒၣ်လၢအတၢ်မၤစၢၤဝဲန့ၣ် ကလဲၤဝဲဒၣ်လၢပှၤထံဖိကီၢ်ဖိအစုပူၤမ့ၢ်နီၤ, လၢ direct လၢပှၤထံဖိကီၢ်ဖိအစုပူၤ တဟ့ၣ်ဝဲဒၣ်လၢပဒိၣ်ဘၣ်. ဘၣ်မနုၤဃိလဲၣ်နီၤ ဒ်သုနၢ်ဟူတၢ်ကစီၣ်အသိးလီၤနီၤ, ကီၢ် Lebanon န့ၣ် မ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢ corruption နီၤ, အဝဲန့ၣ် ပဒိၣ်ပပှၢ်ပှၤပၢထံအီၣ်ကီၢ်တဖၣ်န့ၣ်နီၤ အီၣ်ကဘျံးအီၣ်ကဘျၣ်တၢ်တပၢတၢ်လၢတၢ်တီတၢ်လိၤဘၣ်ဒီးထံကီၢ်မုၢ်ကျိၤဝဲၤကွာ်န့ၣ်နီၤ လီၤဆံးလီၤစှၤနီၤ. အဃိသတးန့ၣ်နီၤ ထံဖိကီၢ်ဖိတဖၣ်န့ၣ်နီၤ တနာ်ဝဲဒၣ်အဝဲန့ၣ် အဝဲသ့ၣ်ထံကီၢ်ခိၣ်နၢ်လၢၤဘၣ်မ့ၢ်နီၤ. ဒီးတၢ်ကဲထီၣ်ဝဲအံၤန့ၣ်နီၤ လၢအဝဲန့ၣ် Saturday နီၤ, Saturday ဟါခီနီၤ, မုၢ်ဃုနံၤဟါခီစ့ၢ်ကီးနီၤ, ပှၤ Lebanon နီၤ, ပှၤ Lebanon န့ၣ်နီၤ ကလီၤဝါကီ Lebanese မ့ၢ်နီၤ, မ့မ့ၢ်ဒၣ်ထံကီၢ်န့ၣ် အမံၤန့ၣ် Lebanon နီၤ, ဒီးထံဖိကီၢ်ဖိန့ၣ် ပကိး Lebanese အဒိ ကီၢ်ပယီၤန့ၣ် ပှၤကိးလၢ Burma ဒီးပယီၤဖိန့ၣ် ပှၤကိးလၢ Burmese တၢ်န့ၣ်မ့ၢ်နီၤ. အဃိသတးန့ၣ်နီၤ Lebanese အဝဲန့ၣ် အဂၤန့ၣ် တကလးဘျဲၣ်ညါနီၤ, အဝဲသ့ၣ်တဖၣ်န့ၣ်နီၤ ပာ်ဖှိၣ်ထီၣ်သးဒီးအဝဲန့ၣ် ထီဒါနီၤ protest နီၤ, အဝဲန့ၣ် ထီဒါက့ၤဝဲဒၣ် Lebanon အပဒိၣ်နီၤ, တဲဝဲဒၣ်လၢအဝဲသ့ၣ်အဃိန့ၣ်နီၤ ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်ဒၣ်မုၢ်ကျိၤဝဲၤကွာ်တၢ်ကီတၢ်ခဲလၢအနံၣ်တဖၣ်အပူၤဒီး ထံကီၢ်န့ၣ်နီၤ လီၤဆံးလီၤစှၤမ့ၢ်နီၤ, တလဲၤထီၣ်လဲၤထီအါလၢၤဘၣ်ဒီး လၢအဝဲသ့ၣ်အဃိစ့ၢ်ကီးနီၤ ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ပိာ်ဖးထီၣ်ဖးဒိၣ်ဒိၣ်မုၢ်လၢမၤဟးဂီၤဝဲဒၣ် အဝဲသ့ၣ်အတၢ်အိၣ်မူအကျိၤအကျဲနီၤ အဟံၣ်ဃီမုၢ်ကျိၤဝဲၤကွာ်ဒီး မၤသံဝဲဒၣ်ပှၤလၢအဝဲန့ၣ်ကယၤဘျဲၣ်ဒီးဘၣ်ဒိဘၣ်ထံးဒီးကဲထီၣ်ဝဲဒၣ် homeless ပှၤဟံၣ်တအိၣ်ဃီတအိၣ်လၢအဝဲန့ၣ် အဂၤလၢအကလီၢ်ညါန့ၣ်လီၤနီၤ. အဃိသတးန့ၣ်နီၤ မဟါကတနံၤနီၤ ကီၢ်ခိၣ် Donald Trump, US President Donald Trump စ့ၢ်ကီးနီၤ အဝဲတဲဒၣ်လၢနီၤ အဝဲန့ၣ်တၢ်ကဲထီၣ်ဝဲဒၣ်လၢကီၢ် Lebanon ဝဲအံၤန့ၣ်နီၤ တၢ်ကဘၣ် ထံဒိၣ်ကီၢ်လဲၢ်နီၤ international မ့ၢ်နီၤ ထံကီၢ်အါဘ့ၣ်နီၤ ထံဒိၣ်ကီၢ်လဲၢ်တဖၣ်န့ၣ် ကဘၣ် ဃိထံသ့ၣ်ညါဝဲဒၣ် လီၤတံၢ်လီၤဆဲးလၢလၢပှဲၤပှဲၤမ့ၢ်နီၤ. ဘၣ်မနုၤဃိ တၢ်ကဲထီၣ်ဝဲအံၤန့ၣ်နီၤ တၢ်ကဲထီၣ်ဝဲဒၣ်လၢကျဲဒ်လဲၣ်အဃိနီၤ တၢ်ပိာ်ဖးထီၣ်လဲၣ်နီၤ မတၤဘၣ်မတၤန့ၣ် ဘၣ်မူဘၣ်ဒါလဲၣ်နီၤ တၢ်သွံၣ်ကအိၣ်လၢမတၤဖီခိၣ်လဲၣ်မ့ၢ်နီၤ. ဒ်န့ၣ်အသိးနီၤ အဝဲတဲဝဲဒၣ်လၢအဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်တၢ်ဆၢကတီၢ်လၢအဝဲန့ၣ် ထံဖိကီၢ်ဖိတဖၣ်နီၤ ထံဖိကီၢ်ဖိတဖၣ် ကဘၣ် protest ဝဲဒၣ်လၢအဝဲန့ၣ်တၢ်မုာ်တၢ်ခုၣ်ပူၤမ့ၢ်နီၤ peaceful protest မ့ၢ်နီၤ. အတဲဒၣ်မ့ၢ်စ့ၢ်ကီးဆၢကတီၢ်လၢအဝဲသ့ၣ်ဘၣ် protest ဘၣ်ဆၣ်ဒီး protest န့ၣ် တမ့ၢ်ဒ်သိးနသ့ၣ်ညါဘၣ်နီၤ. ညီနုၢ်န့ၣ်နီၤ တၢ်ကဲထီၣ်ဝဲအံၤန့ၣ်နီၤ တၢ်လၢပှၤ protest န့ၣ် တမ့ၢ်လၢ ပှၤအီၣ်မံအီၣ်မံဒီးပှၤဂဲၤထၢၣ်ဒီး ပကလဲၤ protest ယါတမ့ၢ်ကန့ၣ်ဘၣ်နီၤ. ကဲထီၣ်တၢ်ကဲထီၣ်ဒိၣ်ဒိၣ်မုၢ်မုၢ်လၢထံဖိကီၢ်ဖိတဖၣ် တူၢ်ဝဲတန့ၢ်လၢၤဘၣ်နီၤ. တၢ်ကဲထီၣ်ဝဲဒၣ်လၢအနံၣ်တဖၣ်အနံၣ်တဖၣ်အပူၤနီၤ. အဃိသတးန့ၣ် အဝဲသ့ၣ်တူၢ်ဝဲတန့ၢ်ဘၣ်အဃိန့ၣ်နီၤ အဝဲသ့ၣ်တဖၣ်ပှံၢ်ထီၣ်ဒီးပိာ်ဖးထီၣ်နီၤ protest နီၤ. အဃိသတးန့ၣ် တမ့ၢ်လၢအကလဲၤသး peaceful ဘၣ် ဒ်သိးတၢ်ကဲထီၣ်လၢကီၢ်အမဲရကၤပူၤန့ၣ် ထံၣ်ဝဲဒၣ်လၢ George Floyd နီၤ အဝဲန့ၣ် အမဲရကၤပှၤသူဖံးဖိတဂၤနီၤ အဝဲန့ၣ် Derek Chauvin လၢအမ့ၢ်ဝဲဒၣ်ပၢၤကီၢ်လၢအဝဲန့ၣ် Minneapolis မၤသံဘၣ်နီၤ ဒီးပှၤပြူထီၣ်ဒီထံဒီကီၢ်ဒီးအဝဲန့ၣ် ဘၣ်သ့ၣ်သ့ၣ်နကဆိကမိၣ်လၢပှၤသံတဂၤလီၤ ပှၤပြူထီၣ်ဒီထံဒီကီၢ်ဘၣ်ဆၣ်ဒီးအဝဲန့ၣ် တၢ်လၢအကဲထီၣ်န့ၣ်နီၤ လၢပှၤလၢအဘၣ်သံလၢပလဲၤအစုပူၤကန့ၣ်န့ၣ် လၢအနံၣ်တဖၣ်လံမ့ၢ်နီၤ. အဃိသတးန့ၣ် တဘျီညါအံၤန့ၣ် တၢ်ကတၢၢ်တဘျီလီၤနီၤ တူၢ်တန့ၢ်လၢၤဘၣ် ပိာ်ဖးထီၣ်ဒ်န့ၣ်မ့ၢ် လီၤဂာ်ဒ်သိးကစၢၢ်မ့ၣ်အူမ့ၢ်နီၤ ဝဲန့ၣ် ကိၢ်သွးလၢအကိာ်ပူၤဒိၣ်တလၢာ်လံနီၤ မၤတန့ၢ်လၢၤဘၣ် ပိာ်ဖးထီၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် အဝဲသ့ၣ် protest ဝဲန့ၣ်နီၤ အဝဲန့ၣ် ကီၢ်ခိၣ် Donald Trump ဒ်တဲဝဲဒၣ်လၢ protest လၢ peaceful ဘၣ်ဆၣ်ဒီးနီၤ လၢအဝဲသ့ၣ်ထံကီၢ်လၢတၢ်ကဲထီၣ်လၢပှၤ protest အီၤန့ၣ် တ peaceful ဘၣ်မ့ၢ်နီၤ တမ့ၢ်လၢတၢ်မုာ်တၢ်ခုၣ်အပူၤဘၣ်နီၤ ဘၣ်မနုၤလဲၣ် ထံဖိကီၢ်ဖိပှံၢ်ထီၣ်တၢ်မ့ၢ်နီၤ. ဒီးတဲဝဲဒၣ်နီၤ မဟါကတနံၤန့ၣ်နီၤ လၢတၢ်ကဲထီၣ်ဝဲအံၤန့ၣ်နီၤ လၢ Lebanon နီၤ အဝဲန့ၣ် ပဒိၣ်အါဂၤနီၤ အဝဲသ့ၣ်တဖၣ်ဟးထီၣ်ကွံာ်ဒၣ်လၢအမူဒါမ့ၢ်နီၤ တဲဒၣ်လၢကီၢ်ခိၣ်န့ၣ်နီၤ အမၤတၢ်န့ၣ် တဘၣ်လီၢ်ဘၣ်ကျဲဘၣ်မ့ၢ်နီၤ ဒီးတတီတလိၤဘၣ်အဃိသတးန့ၣ် ဟးထီၣ်ကွံာ်လၢအမူဒါတနီၤဒ်န့ၣ် ပတဲတၢ်လဲၣ် အဲၣ်ဒိးဝဲဒၣ်လၢကီၢ် Lebanon န့ၣ်နီၤ ပဒိၣ်ကထီၣ်က့ၤလၢအသီနီၤ က reform က့ၤနီၤ ကဒုးအိၣ်ထီၣ်က့ၤတၢ်ပၢတၢ်ပြးလၢအသီလၢအဝဲန့ၣ် တအိၣ်ဒီးတၢ်အီၣ်ကဘျံးအီၣ်ကဘျၣ် တအိၣ်ဒီးအဝဲန့ၣ် တၢ်ကွၢ်လီၤဒၣ်ထဲပှၤဘၣ်ဘျုးလၢပဒိၣ်တဖုဒီးအဆွေမျိုးဒီးပှၤဘူးတံၢ်ဒီးခိၣ်နၢ်ဒ်န့ၣ်ဘၣ်မ့ၢ်နီၤ. အဲၣ်ဒိးလၢပှၤကဘၣ်ဘျုးကိးဂၤဒဲးအဂီၢ်အဃိသတးန့ၣ် ခိၣ်နၢ်အါဂၤနီၤ ဟးထီၣ်ကွံာ်ဝဲဒၣ်လၢအမူဒါမ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် ခိၣ်နၢ်လၢအစံၣ်လီၤကွံာ်လၢအမူဒါမ့ၢ်နီၤ အိၣ်ဝဲဒၣ်ဃုဂၤဘျဲၣ်လံမ့ၢ်နီၤ ဃုဂၤဘျဲၣ်လံနီၤ. ဒ်န့ၣ်အသိးပာ်ဃုာ်စ့ၢ်ကီးဝဲဒၣ်နီၤ အဝဲန့ၣ် Michael Meadow မ့ၢ်နီၤ Michael, sorry, Michael Meadow တမ့ၢ် Michael Medaway နီၤ Michael Medaway လၢအကဲဝဲဒၣ် MP မ့ၢ်နီၤ MP န့ၣ် အကဲမတၤဒ်လဲၣ် အကဲဝဲဒၣ်ပဒိၣ် အမၤစ့ၢ်ကီးတၢ်လၢအဝဲန့ၣ် ပတဲတၢ်လၢပဒိၣ်အကီၢ်ဘျီမ့ၢ်နီၤ parliament တဂၤမ့ၢ်နီၤ, ဒီးအဝဲစံးလီၤကွံာ်လၢအလီၢ်အလၤနီၤ, ဒီးအဝဲတဲဝဲဒၣ်နီၤ တဲဝဲဒၣ်လၢ ပှဲၤအံၤန့ၣ်နီၤ တလၢကွံာ်လံမ့ၢ်နီၤ, ပဒိၣ်မၤတၢ်န့ၣ် တလၢကွံာ်လံ enough is enough နီၤ, ပှဲၤအံၤန့ၣ်ဘၣ်လံနီၤ တလၢကွံာ်လံမ့ၢ်နီၤ, တဲဝဲဒၣ်နီၤ သးကဆၢထၢၣ်ဝဲဒၣ်လၢပှၤ Lebanese ခဲလၢာ်အဂီၢ်နီၤ, အဃိသတးန့ၣ် စံးတၢ်န့ၣ်နီၤ သးဆၢထၢၣ်ဝဲဒၣ်လၢပှၤဒူပှၤဃိၤလၢအလီၤကွံာ်ဝဲဒၣ်နီၤ, အဲၣ်ဒိးစံးတၢ်န့ၣ် အဝဲတဲဝဲဒၣ်လၢပှၤလၢအဘၣ်သံလၢတၢ်ပိာ်ဖးထီၣ်အံၤတဖၣ်အဂီၢ်မ့ၢ်နီၤ, ဒီးပှၤလၢအလီၤမၢ်တဖၣ်အဂီၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢသးဒိကနၣ်ဝဲဒၣ်နသုနီၤ နသု Lebanese ဖိမ့ၢ်နီၤ, နသု အဝဲန့ၣ် တၢ်ကိးပသူထီၣ်ဒီးနသုတၢ်တူၢ်ဘၣ်ဒီးနသုမဲာ်ထံမဲာ်နိမ့ၢ်နီၤ, အဃိသတးန့ၣ်နီၤ ပှၤ Lebanese ဖိနီၤ သုဝဲသ့ၣ်တဖၣ်နီၤ you the people နီၤ, ပှၤဂီၢ်မုၢ်သုဝဲသ့ၣ်တဖၣ်န့ၣ် သုမ့ၢ်ဝဲဒၣ်အဝဲန့ၣ် source of authority မ့ၢ်နီၤ, စံးတၢ်န့ၣ် တၢ်စိတၢ်ကမီၤန့ၣ် ကဘၣ်ဟဲလၢ အိၣ်လၢသုစုပူၤမ့ၢ်နီၤ, စံးတၢ်န့ၣ် တၢ်စိမီၤန့ၣ် အိၣ်ဝဲဒၣ်လၢကမျၢၢ်အစုပူၤမ့ၢ်နီၤ, အဝဲတဲဒၣ်ဒ်န့ၣ်နီၤ, ဒီး ဒ်န့ၣ်အသိးနီၤ ကီၢ်ယူရပၤကီၢ်စၢဖှိၣ်မ့ၢ်နီၤ, EU န့ၣ် ကဲဝဲဒၣ်အဝဲန့ၣ် European Commission မ့ၢ်နီၤ, အဝဲ Union, EU န့ၣ် European Union မ့ၢ်နီၤ, အဝဲသ့ၣ်အ Commission စ့ၢ်ကီးနီၤ ကမၤစၢၤဝဲဒၣ် Lebanese အဝဲန့ၣ် ထံကီၢ်လၢအဝဲန့ၣ် စ့ Euro န့ၣ်နီၤ, စ့ Euro န့ၣ် 33 ကကွဲၢ်မ့ၢ်နီၤ, ဒီး Euro န့ၣ် အလုၢ်အပှ့ၤအိၣ်ဒိၣ်န့ၢ်ဒံး dollar မ့ၢ်နီၤ, US dollar ဒံးမ့ၢ်နီၤ, အဃိသတးန့ၣ် 33 ကကွဲၢ်န့ၣ်နီၤ ကအါဒိၣ်န့ၢ်ဒံးအမဲရကၤစ့ dollar 33 ကကွဲၢ်မ့ၢ်နီၤ, ဒီး အဝဲန့ၣ်ထံကီၢ်အါဘ့ၣ်လၢအမၤစၢၤဝဲဒၣ်အဝဲန့ၣ် ကီၢ် Lebanon န့ၣ် ပာ်ဃုာ်စ့ၢ်ကီးဝဲဒၣ် Qatar နီၤ, Qatar န့ၣ် ကမၤစၢၤဝဲဒၣ် စ့ dollar ကကွဲၢ်န့ၣ်နီၤ 50 နီၤ, ဒီး Qatar န့ၣ် နမ့ၢ်တသ့ၣ်ညါန့ၣ် အကဲစ့ၢ်ကီးထံကီၢ်တဘ့ၣ်လၢအအိၣ်လၢမုၢ်ထီၣ်တၢ်ခၢၣ်သး, ဒီးမ့ၢ်စ့ၢ်ကီးထံကီၢ်လၢအလဲၤထီၣ်လဲၤထီတဘ့ၣ်နီၤ, မ့ၢ်ဝံၤန့ၣ် France ကီၢ် France အီၤဒ်န့ၣ် အၢၣ်လီၤဝဲဒၣ်လၢကမၤစၢၤဝဲဒၣ်လၢ ကမၤစၢၤဝဲဒၣ်လၢစ့ Euro နီၤ, စ့ Euro န့ၣ် အဝဲန့ၣ် 50 ကကွဲၢ်နီၤ, နမ့ၢ်ဒွးလၢ dollar န့ၣ် ကကဲဝဲဒၣ် စ့ dollar န့ၣ် 58.9 ကကွဲၢ်မ့ၢ်နီၤ, ဒီး Germany ကီၢ် Germany စ့ၢ်ကီးအၢၣ်လီၤလၢကမၤစၢၤဝဲဒၣ် အကကွဲၢ် 20 နီၤ, Kuwait နီၤ, Kuwait စ့ၢ်ကီးမ့ၢ်ထံကီၢ်တဘ့ၣ်လၢအဝဲန့ၣ် ရ့ၣ်နီၣ်သိဟးထီၣ်အါမးနီၤ, ဒီးအဝဲသ့ၣ်ကဲဒိၣ်မ့ၢ်နီၤ, Kuwait စ့ၢ်ကီးကမၤစၢၤဝဲဒၣ် စ့ dollar 41 ကကွဲၢ်, European Commission နီၤ, အဝဲန့ၣ် ကီၢ်ယူရပၤကီၢ်စၢဖှိၣ်န့ၣ် ကမၤစၢၤဝဲဒၣ် 33 ကကွဲၢ်မ့ၢ်နီၤ, 33 ကကွဲၢ် ဘျီဒ်န့ၣ် ကမၤစၢၤဝဲဒၣ်ခဲလၢာ်န့ၣ် 63 ကကွဲၢ်မ့ၢ်နီၤ, နမ့ၢ်ဒွးလၢအမဲရကၤစ့ dollar န့ၣ် 74.2 ကကွဲၢ်မ့ၢ်နီၤ, ဒီး Cyprus နီၤ, Cyprus န့ၣ် အကဲဝဲဒၣ် ထံကီၢ်တဘ့ၣ်လၢအအိၣ်ဘူးစ့ၢ်ကီးဝဲဒၣ် အဝဲန့ၣ်ကီၢ် Lebanon နီၤ, ဒီးဖဲလၢတၢ်ပိာ်ဖးထီၣ်ဝဲအံၤန့ၣ် အဝဲသ့ၣ်ထံကီၢ်နာ်က့တူၢ်ဘၣ်ဝဲဒၣ်တၢ်ဆီၣ်သနံးမ့ၢ်နီၤ, ဒ်သိး အဝဲန့ၣ်ဟီၣ်ခိၣ်သထူမ့ၢ်နီၤ, Cyprus စ့ၢ်ကီးကမၤစၢၤဝဲဒၣ်အဝဲန့ၣ် Euro န့ၣ်နီၤ 5 ကကွဲၢ်မ့ၢ်နီၤ, မ့မ့ၢ်လၢ ကီၢ်အမဲရကၤစ့အီၤဒ်န့ၣ်နီၤ 5.89 ကကွဲၢ်မ့ၢ်နီၤ အဝဲန့ၣ်, ဒီး တၢ်ကဲထီၣ်ဝဲဒၣ်လၢ protest န့ၣ်နီၤ, တဲဝဲဒၣ်လၢ protest န့ၣ် ပှၤလၢအကလါတဖၣ်နီၤ, ပှၤ Lebanese ဖိလၢအကလါတဖၣ်န့ၣ်နီၤ အဝဲသ့ၣ်တဖၣ်ပှံၢ်ထီၣ်နီၤ, ပှံၢ်ထီၣ်ဒီးတဲဝဲဒၣ်နီၤ ဟဲပာ်ဖျါထီၣ်ဝဲဒၣ်အသးလၢနီၤ Martyrs Square နီၤ, ဒ်သိးပှၤဒူပှၤဃိၤအဝဲန့ၣ် တၢ်လီၢ် Martyrs Square လၢတၢ်ကဲထီၣ်တၢ်လီၢ်ဖဲန့ၣ် အဝဲသ့ၣ်ကိးဝဲဒၣ်လၢ Martyrs Square နီၤ, ဒီးပှၤလၢအဝဲန့ၣ် အကလါနီၤ တမ့ၢ်အကလီဘၣ်, အကလါနီၤ protest လၢအကလါတဖၣ်ပာ်ဖှိၣ်ထီၣ်သးဖဲန့ၣ်ဒီး အဝဲသ့ၣ်ကွံာ်ဝဲဒၣ် police နီၤ ပၢၤကီၢ်တဖၣ်နီၤ, ဒီးကွံာ်ဝဲဒၣ်အီၤလၢအဝဲန့ၣ် လၢၢ်သ့ၣ်မတၤသ့ၣ် ကွၢ်လၢတၢ်လၢအဖီၣ်န့ၢ်အစုနီၤ, ဒီးကွံာ်ဝဲနီၤ, ဒီးတၢ်ကဲထီၣ်လၢအဝဲသ့ၣ်ခံဖုအဘၢၣ်စၢၤန့ၣ်နီၤ အဝဲန့ၣ် အဝဲသ့ၣ်ကွံာ်ဒီး ပလံးနာ်က့မၤဆၢက့ၤလီၤနီၤ, ခးအဝဲသ့ၣ်လၢ tear gas, rubber bullet နီၤ, အဝဲန့ၣ် ကျိချံလၢတၢ်သ့လၢ rubber သ့ၣ်နီၤ, tear gas သ့ၣ်ဒီး အဝဲန့ၣ်နီၤ ဘၣ်ဒိဘၣ်ထံးနီၤ, ပှၤလၢအထၢတၢ်ကစီၣ်န့ၣ် ဘၣ်ဒိဝဲဒၣ် 14 ဂၤနီၤ, journalist ဘၣ်ဒိဝဲဒၣ် 14 ဂၤနီၤ, ဒီးအဝဲန့ၣ် ပှၤလၢအ protest အကျါန့ၣ်နီၤ အ protest အကျါန့ၣ်နီၤ အဘၣ်ဒိဘၣ်ထံးနီၤ, protest ကဲထီၣ်န့ၣ် အဘၣ်ဒိဘၣ်ထံးအိၣ်ဝဲဒၣ် 238 ဂၤ, 238 ဂၤ, ဒီးအဝဲန့ၣ်ပှၤလၢဘၣ်လဲၤဆှၢအီၤလၢတၢ်ဆါဟံၣ်န့ၣ် အိၣ်ဝဲဒၣ် 63 ဂၤနီၤ, ဒီး 175 ဂၤန့ၣ်နီၤ တဲဝဲဒၣ်လၢ တၢ် ပတဲတၢ်လဲၣ် တၢ်မၤန့ၢ်အပူၤလီၢ်ပူၤတ့ၢ်သ့ၣ်လၢအဝဲန့ၣ် လၢ protest လၢတၢ်လီၢ်လၢတၢ်ကဲထီၣ်အလီၢ်ဖဲန့ၣ်နီၤ, ဒီး ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်ခဲအံၤတၢ်အိၣ်သးလၢ ကီၢ် Lebanon နီၤ. အဃိသတးန့ၣ်နီၤ နထံၣ်ဘၣ်ဝဲနီၤ လၢပဒိၣ်ပပှၢ်သ့ၣ်မၤကမၣ်တၢ်နီၤ တုၤလၢအဝဲန့ၣ်ထံဖိကီၢ်ဖိတဖၣ် တူၢ်တန့ၢ်ဘၣ်အီၤဒ်န့ၣ်နီၤ အဝဲန့ၣ် အဝဲသ့ၣ်ပြူထီၣ်လီၤမ့ၢ်နီၤ အဝဲသ့ၣ်တၢထီၣ်တၢလီၤဒီး အဝဲန့ၣ် ပာ်ဖျါထီၣ်တၢ်သူၣ်ဒိၣ်သးဖျိးဒီး အဝဲန့ၣ် ခီၣ်ဆၢက့ၤဝဲဒၣ်ပဒိၣ်လီၤမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအကဲထီၣ်ညီနုၢ်ဖဲလၢအဝဲန့ၣ် ခိၣ်နၢ်မ့ၢ်ဂ့ၤနီၤ ဒ်သိးနမ့ၢ်အိၣ်ဒီးထံကီၢ်လၢအအိၣ်ဒီးတၢ်သဘျ့သ့ၣ်နီၤ ဒ်သိးအမဲရကၤပူၤမ့ၢ်ဂ့ၤနီၤ company တဖျၢၣ်ဖျၢၣ် မ့ၢ်မၤတၢ်ကမၣ်မ့ၢ်ဂ့ၤ ခိၣ်နၢ်မၤတၢ်ကမၣ်မ့ၢ်နီၤ ပှၤဂီၢ်မုၢ်တဖၣ်န့ၣ် ကရၢကရိထီၣ်သးနီၤ ဒီး protest ဝဲနီၤ ပာ်ဖျါထီၣ်အသးနီၤ အဝဲန့ၣ်ထီဒါဝဲဒၣ် ဒီးအဝဲန့ၣ်မ့ၢ်ဝဲဒၣ်တၢ်ဂံၢ်တၢ်ဘါတခါမ့ၢ်နီၤ ဘၣ်မနုၤဃိလဲၣ်နီၤ ပဒိၣ်မၤတၢ်မ့ၢ်ကမၣ်န့ၣ်နီၤ ဘၣ်သ့ၣ်သ့ၣ်ဘၣ်ဒိနံၣ်ဖိဃီဖိနီၤ ဒီးနၤတဂၤနဂံၢ်နဘါတအိၣ်ဘၣ်နီၤ အဃိသတးန့ၣ်နီၤ ပကထီဒါက့ၤတဂၤနီၤ တဂံၢ်ဘါတအိၣ်ဘၣ်အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ ပှၤလီၢ်ကဝီၤထံဖိကီၢ်ဖိတဖၣ်န့ၣ် protest ဝဲဒၣ်န့ၣ်လီၤ. ဒီးတၢ်မၤစၢၤဝဲဒၣ်လၢ ကီၢ် Lebanon န့ၣ် ဘီမုၢ်အါဘ့ၣ်မၤစၢၤအဝဲသ့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်လၢ South Korea နီၤ အဝဲန့ၣ် ကလံၤထံး Korea လၢအအိၣ်လၢကီၢ်မိၢ်ပှၢ် Asia ပူၤ တဲဝဲဒၣ်လၢကမၤစၢၤအဝဲသ့ၣ်လၢ emergency aid မ့ၢ်နီၤ ဂ့ၢ်ဂီၢ်အူတၢ်မၤစၢၤနီၤ လၢအဝဲန့ၣ်တကကွဲၢ်မ့ၢ်နီၤ 1 million မ့ၢ်နီၤ အဃိသတးန့ၣ်နီၤ ထံကီၢ်အါဘ့ၣ်နီၤ လၢကီၢ်မိၢ်ပှၢ် Asia ပူၤ လၢကီၢ်ယူရပၤ လၢအဝဲန့ၣ် အမဲရကၤသ့ၣ်မတၤသ့ၣ်မၤစၢၤအဝဲသ့ၣ်နီၤ ဘၣ်ဆၣ်ဒီး သုးနၢ်ဟူမၤက အဝဲသ့ၣ်ကဘှီထီၣ်က့ၤဝဲဒၣ်ထံကီၢ်နီၤ တၢ်ဟးဂူာ်ဟးဂီၤန့ၣ်နီၤ ကလၢာ်ဝဲဒၣ်စ့ dollar န့ၣ်နီၤ ကဘီန့ၣ် 500 မ့ၢ်နီၤ အဃိသတးန့ၣ် အဝဲသ့ၣ်ခဲအံၤဒ်န့ၣ် ဒိးန့ၢ်ဘၣ်စ့လၢအကကွဲၢ်တဖၣ်လံနီၤ ဒီးစ့တဖၣ်ကလဲၤဒ်လဲၣ်မတၤကဟံးမူဟံးဒါဒီး ကရၤလီၤစ့လၢကသူၣ်ထီၣ်က့ၤထံကီၢ်လဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ် ဘၣ်မနုၤဃိလဲၣ် ခဲအံၤအဝဲသ့ၣ်တနာ်ဝဲဒၣ်ထံကီၢ်ခိၣ်နၢ်ဘၣ်မ့ၢ်နီၤ ဒီးစးဒးပျၢ်သ့ၣ်နာ်က့ လီၤဂာ်လၢကစဲးလဲၤဒ်ဆူညါမ့ၢ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် Lebanon ထံကီၢ်တၢ်ကစီၣ်တနံၤညါအံၤနီၤ ဒီးယဆၢမုၢ်လၢ်လၢတၢ်ကစီၣ်ဝဲအံၤန့ၣ်နီၤ ကဲထီၣ်တၢ်ဘျုးတၢ်ဖှိၣ်လၢသုဂီၢ်နီၤ ဒီးသုမ့ၢ် enjoy တၢ်ကစီၣ်န့ၣ်နီၤ subscribe လၢအဝဲန့ၣ် channel ဖီလာ်နီၤ သုမ့ၢ်တ subscribe ဒံးဘၣ် ဒီးဟ့ၣ်အ thumbs up ဒီးကွဲးလီၤဝဲဒၣ်သုတၢ်ထံၣ်ဘၣ်ဃးလၢအဝဲသ့ၣ်ထံရူၢ်ကီၢ်သဲးအဂ့ၢ်န့ၣ်တက့ၢ်နီၤ ဒီးခဲအံၤန့ၣ် ပက break ဝဲဒၣ် 3 minutes နီၤ ပက break ဝဲဒၣ် 3 minutes ဘျီဒ်န့ၣ်နီၤ တၢ်ကစီၣ်ခံခါတခါ ပကတဲဘၣ်ဃးလၢကီၢ်အမဲရကၤအဝဲန့ၣ် ကီၢ်ခိၣ် sign လီၤဝဲဒၣ် executive order လၢတၢ်မၤစၢၤန့ၣ် တၢ်မၤစၢၤပာ်မနုၤလဲၣ်နီၤ တၢ်လၢအတပာ်မနုၤလဲၣ်တၢ်တဖၣ်န့ၣ်အဂ့ၢ်အကျိၤန့ၣ်လီၤ. တၢ်ဘျုး bye bye.